နံၤလၢအဂ့ၤ ဒီပုၢ်ဝဲၢ်ကိးဒံနီၢ်ဂၤဒဲး, ဒ်သုသ့ၣ်ညါအသိးလီၤ ယကဟါလၢယိၤကီၢ်ယဲက့ၤထီၣ်တုၤတယံာ်ဒံးဘၣ်. ဒီးတနံၤညါအံၤန့ၣ် ယကဟ့ၣ်ခီဟ့ၣ်နီၤသုတၢ်ရ့ဒိၣ်လၢသုကြၢးသ့ၣ်ညါ ဒီးသုကြၢးကတဲာ်ကတီၤသးတချုးဒံးလၢသုက့ၤဟးယိၤကီၢ်ဒံးဘၣ်န့ၣ်လီၤ. ကဲ ready လၢကက့ၤလီၤလၢယိၤကီၢ်လံဧါ. တၢ်ဆိကတၢၢ်တခါလၢနကလိၣ်ဘၣ်န့ၣ် မနုၤလဲၣ် လံာ်ခီကီၢ် passport န့ၣ်လီၤ. နအိၣ်ဝဲဒၣ်လၢထံဒိၣ်ကီၢ်လဲၢ် နမ့ၢ်ကဲထီၣ် citizen န့ၣ် passport န့ၣ် နတီၤထီၣ်န့ၢ်ကိးဂၤဒဲးလီၤ. အဃိသတးန့ၣ် သုဝဲသ့ၣ်တဖၣ်လၢအဲၣ်ဒိးဟးထီၣ်က့ၤလီၤဒီးသုကဲ citizen လံန့ၣ် တီၤထီၣ်ဆိပာ်ဝဲဒၣ်သု passport. သုမ့ၢ်တဟးထီၣ်က့ၤလီၤဒၣ်လဲာ်န့ၣ် passport မ့ၢ်အိၣ်ပာ်စၢၤန့ၣ် တကမၣ်ဘၣ်. တခံသၢတၢ်ချုးခံနိသး နမ့ၢ်ဘၣ်ဟးထီၣ်က့ၤလီၤန့ၣ် here you go နီၤ, passport အိၣ်ပာ်စၢၤလံ. ဒီးဒီပုၢ်ဝဲၢ်လၢ passport အိၣ်လံဒၣ်လဲာ်န့ၣ် နဘၣ် check ကွၢ်စ့ၢ်ကီးဝဲဒၣ် န passport ဝဲအံၤန့ၣ် အ date ကဘၣ်အိၣ်ဝဲဒၣ် အစှၤကတၢၢ် 6 လါန့ၣ်လီၤ. မ့ၢ်အိၣ်လီၤ 3 လါ 4 လါနီၤ, စံးတၢ်န့ၣ် အ date ဘူးလၢာ်လံဒ်န့ၣ်န့ၣ် အဝဲန့ၣ် ကကဲထီၣ်ဒၣ်တၢ်ကီတၢ်ခဲ နက့ၤတုၤလၢပှၤထံကီၢ် အဝဲသ့ၣ်မ့ၢ် check ကွၢ်ဒီး တပျဲနုာ်နၤဘၣ်သ့, မ့တမ့ၢ်ဒီး ကဘီယူၤလါဝဲဒၣ်လဲာ် တပျဲနုာ်နၤသ့စ့ၢ်ကီးန့ၣ်လီၤ. အဃိသတးန့ၣ် တၢ်တမံၤန့ၣ် နကဘၣ်အိၣ်ဝဲဒၣ်ဒီး passport, ဒီး passport န့ၣ် အ date နီၤ, validation န့ၣ် ကဘၣ်အိၣ်ဝဲဒၣ်အစှၤကတၢၢ် 6 လါန့ၣ်လီၤ. ဒီးအဝဲန့ၣ်တခါ မ့မ့ၢ်ဒီပုၢ်ဝဲၢ်သ့ၣ်တဖၣ်လၢအတကဲထီၣ်ဒ် citizen ဘၣ်န့ၣ် သုကဘၣ်တီၤထီၣ်ဝဲဒၣ် travel document န့ၣ်လီၤ. ဒီးဒိးသန့ၤသးလၢထံကီၢ်လၢသုအိၣ်အဖီခိၣ်န့ၣ် travel document န့ၣ် သုကဘၣ်တီၤထီၣ်ဝဲဒၣ်ဒ်လဲၣ်ဒီးကတံာ်တာ်ဒၣ်ဆံးအါလဲၣ်န့ၣ် ဆံးယံာ်လဲၣ်န့ၣ် သုကဘၣ်ဃုသ့ၣ်ညါဆိဝဲဒၣ်န့ၣ်လီၤ. ဒီးခံခါတခါန့ၣ် တၢ်သံကွၢ်န့ၣ် visa, visa န့ၣ် လံာ်ပျဲနုာ်ကီၢ်နီၤ, passport န့ၣ် လံာ်ခီကီၢ်, လံာ်ပျဲနုာ်ကီၢ်စံးတၢ်န့ၣ် visa န့ၣ် ဘၣ်တၢ်ဟ့ၣ်လီၤနၤလၢထံကီၢ်လၢနကလဲၤဝဲဒၣ်တဘ့ၣ်. အဃိသတးန့ၣ် ပှၤသံကွၢ်ဝဲဒၣ် အါတက့ၢ် ယက့ၤလၢယိၤကီၢ်လီၤ, ယက့ၤအိၣ် 6 နွံဧါ, 1 လါ 2 လါ ယလိၣ်ဘၣ် visa က့ၤဧါ. နမ့ၢ်ကဲဝဲဒၣ် American passport holder နီၤ, နမ့ၢ်ကဲဒၣ်ပှၤအမဲရကၤဖိဒီး passport န့ၣ် နက့ၤလၢယိၤကီၢ်န့ၣ် 1 လါစ့အဖီလာ်န့ၣ်နီၤ တၢ်ဟ့ၣ်ဝဲဒၣ် free လီၤနီၤ. ဒီးခဲအံၤယနၢ်ဟူဝဲဒၣ်လၢ 45 သီနီၤ, နာ်က့သ့ၣ် double check တၢ်သ့ၣ်တဖၣ်န့ၣ် ဆီတလဲသး အဝဲန့ၣ် သ့ဝဲဒၣ်ကိးဘျီအဃိသတးန့ၣ် ဘၣ်ဆၣ်ဒီးပတဲသ့ဝဲဒၣ် တၢ်သ့ၣ်နမ့ၢ်က့ၤအိၣ်ဝဲဒၣ် 1 လါစ့အဖီလာ်န့ၣ် you don't need to apply visa, နတလိၣ်တီထီၣ်ဝဲဒၣ် လံာ်ပျဲနုာ်လၢကီၢ် visa ဝဲန့ၣ်ဘၣ်. ဘၣ်ဆၣ်ဒီး နမ့ၢ်ကက့ၤအိၣ်အါန့ၢ်ဒံး 1 လါန့ၣ်နီၤ, နမ့ၢ်ကက့ၤအိၣ်အါန့ၢ်ဒံး 1 လါ နကက့ၤအိၣ် 2 လါ 3 လါ 4 လါ 5 လါန့ၣ် နကဘၣ်တီထီၣ်ဝဲဒၣ် visa န့ၣ်လီၤ. အဝဲန့ၣ်တိၢ်နီၣ်ဃာ် ဒီးပှၤလၢအကက့ၤစှၤန့ၢ်ဒံး 1 လါလၢအတလိၣ်ဘၣ် visa ဆၢန့ၣ် နကဘၣ်ဒုးနဲၣ်ပၠးဝဲဒၣ် two way air ticket နီၤ, စံးတၢ်န့ၣ် နကဘၣ်ဒုးနဲၣ်ပၠးဝဲဒၣ်လၢ နကဘီယူၤလၢနလဲၤနုာ်လီၤ ဒီးနဟးထီၣ် နကဘၣ်ဒုးနဲၣ်ပၠးဝဲဒၣ်န့ၣ်လီၤ. အဝဲန့ၣ်တၢ်သ့ၣ်တဖၣ်န့ၣ် တၢ်သံကွၢ်ဝဲဒၣ်. ဒီးအဂၤတမံၤန့ၣ် စးထီၣ်ဝဲဒၣ်လၢ COVID တၢ်ဆါလီၤန့ၣ် ယတၢ်န့ၣ်မတၤအ့ၣ်အီၣ်ဒၣ်ကလဲၣ်သ့ၣ်ညါ, အဝဲအံၤန့ၣ်ကဲဝဲဒၣ် COVID-19 vaccination record card နီၤ, အဝဲန့ၣ် ပဆဲးဝဲဒၣ် COVID-19 ကသံၣ်ဒီသဒၢ အတၢ်မၤနီၣ်ခး အဃိသတးန့ၣ် နမ့ၢ်က့ၤလၢယိၤကီၢ်န့ၣ် နကဘၣ်က့ၤစိာ်ဃုာ်ဒီးတၢ်ဝဲအံၤ အရ့ဒိၣ်နီၤ, ပှၤကဆဲးကွၢ်တၢ် တဘျီတခီၣ်န့ၣ်နီၤ, ဒ်သိးထံဂုၤကီၢ်ဂၤလၢယလဲၤဘၣ်တ့ၢ်န့ၣ် နလဲၤလၢ mall သ့ၣ်မ့ၢ်တၢ်လီၢ်သ့ၣ်တဖၣ်ဒၣ်လဲာ်န့ၣ် ပှၤမၢနပၠးလီၤဝဲဒၣ်, မ့တမ့ၢ်ပှၤမၢနပၠးလီၤဝဲဒၣ်လၢန test ကွၢ်ဝဲဒၣ် COVID-19 အဝဲန့ၣ် negative အဃိသတးန့ၣ် နမ့ၢ်ကက့ၤဟးလၢယိၤကီၢ်န့ၣ် မၤလီၤတံၢ်ဝဲဒၣ်လၢ နအိၣ်ဝဲဒၣ်ဒီး COVID-19 vaccine card ဝဲအံၤန့ၣ်လီၤ. ဒ်န့ၣ်အသိးန့ၣ် နပှ့ၤဝဲဒၣ် COVID-19 insurance သ့စ့ၢ်ကီးန့ၣ်လီၤ. ဒီးလၢယိၤကီၢ်န့ၣ် ဘၣ်ဃးဒၣ်လၢ COVID-19 န့ၣ် လီၤမၢ်လံဧါ. နမ့ၢ်က့ၤလၢဒဲကဝီၤပူၤသ့ၣ် လၢဝဲန့ၣ် ပှၤကညီကီၢ်သ့ၣ်မတၤသ့ၣ် မ့တမ့ၢ်ဒီး ဒ်သိးသိးလဲၤထၣ်လၢတၢ်ခိတၢ်ဃၢၤနီၤ, သဝီဒ်န့ၣ်သ့ၣ်န့ၣ် ဘၣ်ဃးလၢ COVID-19 န့ၣ် တမ့ၢ်ဒၣ်ထဲန့ၣ်ဘၣ်. ဘၣ်ဆၣ်ဒီးလၢဝ့ၢ်ဘီကီၢ်ပူၤမ့ၢ်ဂ့ၤ, မဲဆီးပူၤဒၣ်လဲာ်န့ၣ် နလဲၤလၢ supermarket သ့ၣ် နလဲၤလၢ ဆိုင် ပူၤသ့ၣ်မတၤသ့ၣ်န့ၣ် နကဘၣ်ပာ်ဝဲဒၣ် mask ဒ်န့ၣ်လီၤ. အဃိသတးန့ၣ် ဘၣ်ဃးလၢ COVID-19 န့ၣ် အဝဲသ့ၣ်ဖဲန့ၣ်န့ၣ် အိၣ်ဝဲဒၣ်ဒီးတၢ်ပလီၢ်ပဒီဒ်လီၤ ဒီးတၢ်သိၣ်တၢ်သီတၢ်ဘျၢအိၣ်ဒ်လီၤ. အဃိသတးန့ၣ် တချုးနက့ၤလီၤဘၣ်န့ၣ် ဝံသးစူၤ မၤလီၤတံၢ်ဝဲဒၣ်လၢ နဆဲးကွၢ်ဝဲဒၣ်တၢ်လိၣ်တၢ်လဲ ဘၣ်ဃးဒၣ် COVID-19 စ့ၢ်ကီး အစှၤကတၢၢ်န့ၣ် နဆဲးဝဲဒၣ်ကသံၣ်ဒီသဒၢဝံၤ အခးဝဲန့ၣ် က့ၤစိာ်ဃုာ်ဒီးနၤ, ဒီးမ့ၢ်သ့န့ၣ် ပှ့ၤဝဲဒၣ် COVID-19 insurance တခါန့ၣ် လၢ online ပူၤ တလါန့ၣ် 45 dollar ဘၣ်ယဲ, 45 dollar ဟီ, ကိးလါဒဲး, တလါဟီ မ့တမ့ၢ်ခံလါဟီ ယတနီၣ်သးလၢၤဘၣ် နာ်က့နပှ့ၤဝဲဒၣ်သ့စ့ၢ်ကီးန့ၣ်လီၤ. အဝဲန့ၣ်မ့ၢ်ဒၣ်တၢ်လၢနကဘၣ်ပာ်သူၣ်ပာ်သးဝဲဒၣ်အဆိကတၢၢ် ခံခါတခါန့ၣ် တၢ်လၢအရ့ဒိၣ်န့ၣ်မ့ၢ်ဒၣ်ကျိၣ်စ့န့ၣ်လီၤ. တုၤမ့ၢ်ပက့ၤလီၤန့ၣ် ပဘၣ်သးက့ၤစိာ်ကျိၣ်စ့ ဒီးတၢ်လိၣ်အိၣ်ဝဲဒၣ်လၢပဘၣ်က့ၤစိာ်ကျိၣ်စ့သ့ၣ်အိၣ်ဝဲ, ဒီးလၢယက့ၤလီၤန့ၣ် ကျိၣ်စ့တဝဲန့ၣ် ဆှၢလီၤဆိပာ်စၢၤခဲလၢာ် ဘၣ်မနုၤဃိလဲၣ် မ့ၢ်ဒၣ်တၢ်မၤဘူၣ်မၤတီၢ်စ့သ့ၣ်တဖၣ် ဒီးယဆှၢလီၤဆိပာ်, မ့မ့ၢ်ယနီၢ်ကစၢ်စ့န့ၣ် ယဟးစိာ်ဝဲဒၣ်လၢယထၢၣ်ပူၤစ့ dollar န့ၣ် ခံမၢဒီးသၢမၢစ့အဖီလာ်လီၤ. ပှၤဟ့ၣ်ဝဲဒၣ်တၢ်ပျဲလၢနစိာ်ဝဲဒၣ်စ့ dollar န့ၢ်ဝဲဒၣ်ထီၣ်ဘးလၢ 5 မၢ 5000, ဘၣ်ဆၣ်ဒီးနမ့ၢ်စိာ်စှၤန့ၣ်ဂ့ၤလီၤ, နစိာ်ဒ်အါ န့ၣ် ပှၤသမံသမိးနၤသ့, နမ့ၢ်စိာ်ထီၣ်ဘၣ်လၢဒီကလးန့ၣ် နကဘၣ် declare ဝဲဒၣ်, စံးတၢ်န့ၣ် နကဘၣ်ဖျ့လီၤဝဲဒၣ်လံာ်လဲၢ်ဒီး စံးဆၢဝဲဒၣ်တၢ်သံကွၢ်သ့ၣ်တဖၣ် လၢနမ့ၢ်က့ၤတုၤလၢပှၤကဘီယူၤပျီဖဲန့ၣ်, အဃိသတးန့ၣ် ယဟ့ၣ်ကူၣ်သု, တၢတမံၤန့ၣ် ဘၣ်ဃးလၢကျိၣ်စ့န့ၣ် က့ၤစိာ်အီၤလၢ အါကတၢၢ်န့ၣ် ခံမီသၢမီလၢနထၢၣ်ပူၤ, နမ့ၢ်ကစိာ်ဝဲဒၣ်စ့အါဒိၣ်န့ၢ်ဒံးအနံၣ်န့ၣ် ဆှၢလီၤဆိပာ်ဝဲဒၣ်ပှၤလၢနနာ်န့ၢ်အီၤလၢယိၤကီၢ်န့ၣ်, ဒီးနက့ၤမၤန့ၢ်က့ၤဖဲန့ၣ်န့ၣ် ကမ့ၢ်ဝဲဒၣ်ဂ့ၤဒိၣ်တက့ၢ်န့ၣ်လီၤ. ဒီးအဂၤတခါဘၣ်ဃးလၢကျိၣ်စ့န့ၣ် ပကဘၣ်နၢ်ပၢၢ်ဝဲဒၣ်ကျိၣ်စ့အလုၢ်အပှ့ၤ, အါစုအါဘျီန့ၣ် ခီဖျိလၢစ့ dollar တပီၢ်န့ၣ် ပလဲန့ၣ်န့ၢ်ညါလၢအမၢနီၤ, တဘျီခီန့ၣ် ပသူဒီးပတသ့ၣ်ညါအလုၢ်အပှ့ၤဘၣ်. ဒ်န့ၣ်အသိးန့ၣ် စးလၢဘီကီးတုၤလီၤလၢ မဲဆီးန့ၣ် ပှၤဃ့ဝဲဒၣ်သိလ့ၣ်အလဲစ့အါလဲၣ်, နမ့ၢ်နီၢ်ငါဝဲဒၣ်ပှၤကါသ့ၣ်န့ၣ် ပှၤဃ့စ့အါစ့အါလဲၣ်သ့ၣ်န့ၣ် နကဘၣ်သ့ၣ်ညါအဒိနီၤ. ညီနုၢ်န့ၣ် ပှၤဟ့ၣ်ဝဲဒၣ်ခွံမၢအါကတၢၢ်တကလးနီၤ, စးလၢဘီကီးတုၤလီၤဝဲဒၣ်လၢမဲဆီး အဝဲန့ၣ် ပှၤကစၢ်ဘၣ်ဘိလီၤကါသိမတၤသ့ၣ်ခဲလၢာ် အဝဲန့ၣ် ပှၤလၢမ့ၢ်တသ့ၣ်ညါဘၣ်တနီၤနီၤဒီး ခီဖျိနဟဲက့ၤလၢကီၢ်ချၢဒီး ကဟံးန့ၢ်တၢ်အဘျုးအဖှိၣ်လၢတကြၢးကီလၢနဖီခိၣ် ကအိၣ်သ့ ကဃ့နၤအါတလၢခၢၣ်သ့ၣ်သ့စ့ၢ်ကီး, ဒီးပှၤတနီၤနီၤစ့ၢ်ကီးန့ၣ် တသ့ၣ်ညါတၢ်လုၢ်တၢ်ပှ့ၤဘၣ်ဒီး မၢပှၤဟဲအိၣ်ကၠိလၢဘီကီးက့ၤတုၤလၢမဲဆီး ဟ့ၣ်လီၤပှၤစ့ယိၤ 20 ကအိၣ်ဂၤဒီးတနီၤ. အဃိသတးန့ၣ် ယအဲၣ်ဒိးစံးတၢ်န့ၣ် လၢက fair ဝဲဒၣ်ပှၤခံခီခံကပၤလၢာ်န့ၣ် ဃုသ့ၣ်ညါဝဲဒၣ်ကျိၣ်စ့အလုၢ်အပှ့ၤ, ဒ်န့ၣ်အသိးန့ၣ် နဟးထီၣ်က့ၤလီၤသ့ၣ်မ့ၢ်ဂ့ၤန့ၣ် ဒီပုၢ်ဒီဝဲၢ်ပုၢ်ဖိဝဲၢ်ဖိမ့ၢ်ဃ့နၤတၢ်မၤစၢၤသ့ၣ်မတၤသ့ၣ်ဂ့ၤန့ၣ် ဃုသ့ၣ်ညါ တနံၤန့ၣ် ပှၤမၤတၢ်တၢ်ဟဲနုာ်ကအိၣ်ဆံးအါလဲၣ်ဒီး နကြၢးမၤစၢၤဆံးအါလဲၣ် ဟ့ၣ်လီၤဆံးအါလဲၣ်, ဘၣ်မနုၤဃိလဲၣ် ပှၤကဃ့နၤတၢ်မၤစၢၤကအါဂၤအဃိန့ၣ် နမ့ၢ်တဆိကမိၣ် နမ့ၢ်တသ့ၣ်ညါဆိလၢခီၣ်ထံးဒီး နဟ့ၣ်လီၤဟ့ၣ်လီၤဒီဒူၣ်လၢခံအီၤဒ်န့ၣ် နတိကိးပှၤလၢအလိၣ်တၢ်မၤစၢၤသပှၢ်ဒီး နစ့တအိၣ်လၢၤနီတဘၣ်ဘၣ်သ့နီၤ. အဃိသတးန့ၣ် ဘၣ်ဃးလၢကျိၣ်စ့အလုၢ်အပှ့ၤတခါန့ၣ်နီၤ နကဘၣ်အဝဲန့ၣ် ဃုသ့ၣ်ညါစ့ၢ်ကီး, ဒ်န့ၣ်အသိးနလဲၤပှ့ၤတၢ်သ့ၣ်မတၤသ့ၣ်နီၤ လဲၤပှ့ၤတၢ်လၢအကျါပူၤဖၠးပူၤသ့ၣ်န့ၣ်နီၤ နကဘၣ်ဟးဒီးပှၤလၢအကျၢဝဲဒၣ် ယိၤကျိာ်မ့ၢ်ဂ့ၤ, မ့မ့ၢ်ဒီး နကစၢ်ကျၢယိၤကျိာ်, တဘျီတခီၣ်န့ၣ် ပှၤမ့ၢ်ဆိကမိၣ်နၤလၢနအိၣ်ဟဲဝဲဒၣ်လၢ အမဲရကၤဒီး ပှၤဆါန့ၢ်နၤတၢ်ပှ့ၤဒိၣ်တလၢသ့ၣ်သ့, ဘၣ်မနုၤဃိလဲၣ် ထံကီၢ်ဝဲန့ၣ် တၢ်ပှ့ၤသ့ၣ်န့ၣ် တမ့ၢ်ပှၤကျးလီၤန့ၢ်နၤခဲလၢာ်ဒ်သိးလၢကီၢ်အမဲရကၤဘၣ်, supermarket တနီၤဒ်အိၣ်ဘၣ်ဆၣ်ဒီးတၢ်လီၢ်တနီၤတအိၣ်ဘၣ်. အဃိသတးန့ၣ် နမ့ၢ်တသ့ၣ်ညါဘၣ်ဒီး တၢ်လၢအပှ့ၤဘၣ်ဘၣ်ဖိ နပှ့ၤဘၣ်လၢအပှ့ၤဒိၣ်ကအိၣ်, ဒီးတကးဒံးဘၣ်န့ၣ် ပက့ၤလီၤလၢကီၢ်ချၢနာ်က့ တဘျီတခီၣ်န့ၣ် ပဖျါလီၤဂာ်ဒ်သိး ပှၤဟဲထီၣ်လၢကီၢ်ပယီၤ ဒီးနဟးပှ့ၤတၢ်န့ၣ် ပှၤတအဲၣ်ဒိးဆါန့ၢ်နၤဘၣ်အိၣ်ဂၤတနီၤနီၤ. အဝဲန့ၣ် ယိၤကီၢ်န့ၣ် တၢ်ကွၢ်တလီၤဒ်န့ၣ်အိၣ်စ့ၢ်ကီးနီၤ. ခဲအံၤန့ၣ် ယကတဲဘၣ်ဃးဝဲဒၣ် တၢ်ကစဲးကရဲးလၢအမ့ၢ်တၢ်အီၣ်တၢ်အီမူခိၣ်ကလံၤသီဂီၤ ဒီးအဝဲန့ၣ် တၢ်ဟးမုၢ်ဟါလီၤတၢ်သ့ၣ်တဖၣ်န့ၣ် ဒီးယကတဲဆိဝဲဒၣ်လၢတၢ်အီၣ်တၢ်အီ, ပက့ၤလီၤလၢယိၤကီၢ်န့ၣ် တၢ်အီၣ်န့ၣ်ဘဲန့ၣ်လီၤတံၢ်လံ. ပအါတက့ၢ်န့ၣ် ပအီၣ်ယိၤတၢ်အီၣ်ဘဲတကးဒံးဘၣ် ပက့ၤလီၤလၢဖဲန့ၣ် တၢ်ဒိတၢ်လၣ်သ့ၣ်မတၤသ့ၣ်လၢပအီၣ်ဘဲ ပဖီအီၣ်ပှၤကညီတၢ်အီၣ်သ့ၣ်န့ၣ်ညီလီၤ. အဃိသတးန့ၣ် တၢ်အီၣ်တၢ်အီဒ်န့ၣ် မ့ၢ်ဘၣ်တဲဒ်န့ၣ် တၢ်ဂ့ၢ်ကီတအိၣ်ဘၣ် ဒီးတၢ်ကိၢ်တၢ်ဂီၤတအိၣ်ဘၣ်. ဘၣ်ဆၣ်ဒီးနမ့မ့ၢ်ပှၤလၢဟးအီၣ်ကၠိအီၣ်စဲးဒၣ်မုာ်နီၤ, မ့ၢ်ဟးလၢအဝဲန့ၣ် restaurant သ့ၣ်မတၤသ့ၣ်န့ၣ် ယိၤကီၢ်န့ၣ် နကထံၣ်ဘၣ်တၢ်အီၣ်အါတက့ၢ်မ့ၢ်ဒၣ်လၢယိၤတၢ်အီၣ်လၢ international တၢ်အီၣ်တအိၣ်အါဘၣ်အဃိန့ၣ် တဘျီတခီၣ်န့ၣ် ကဲထီၣ်ဝဲဒၣ်လၢ disappointment နီၤ. ဒ်သိးပအိၣ်ဝဲဒၣ်လၢအမဲရကၤသ့ၣ်န့ၣ် ပအီၣ်ဝဲဒၣ် တၢ်အီၣ်တၢ်အီ restaurant သ့ၣ်န့ၣ် လၢအဒိတရူး restaurant အိၣ်မ့ၢ်ဂ့ၤ, ကီၢ်လၤသူမ့ၢ်ဂ့ၤ, Turkish မ့ၢ်ဂ့ၤ, Korea မ့ၢ်ဂ့ၤ, restaurant သ့ၣ်မတၤသ့ၣ် အိၣ်ဝဲဒၣ်အကလုာ်ကလုာ်ဒီး ကွၢ်လၢနအဲၣ်ဒိးအီၤဃုဘၣ်လီၤ. မ့မ့ၢ်ယိၤကီၢ်ဒ်အါတက့ၢ်ဒ်နဃုကဘၣ်ဝဲဒၣ်လၢယိၤတၢ်အီၣ်လီၤ. အဃိသတးန့ၣ် ယအီၣ်ညါယိၤတၢ်အီၣ် dollar န့ၣ် ယအီၣ်လွးထီၣ်ညါ, ဘၣ်ဆၣ်ဒီးမ့မ့ၢ်ပှၤကညီတၢ်အီၣ်ဒ်န့ၣ် ယအီၣ်တလွးနီတဘျီဘၣ်. အဝဲန့ၣ်အီၤဒ်န့ၣ် ကဲလၢတၢ်အီၣ်တၢ်အီတကပၤနီၤ. ဒီးအဝဲန့ၣ် မူခိၣ်ကလံၤသီဂီၤ, မူခိၣ်ကလံၤသီဂီၤဒ် နက့ၤလီၤဒ်န့ၣ် မ့ၢ်နအိၣ်လၢ ထံကီၢ်ဒီးတၢ်လီၢ်တၢ်ကျဲလၢတၢ်ဂၢၢ်ဒီးဘှ့ၣ်လီၤသ့ၣ်တဖၣ်ဂီၤဒ် နက့ၤလီၤလၢယိၤကီၢ်ဒ် နမၤတပ့ၢ်နီတစဲးဘၣ်နီၤ. ကပၢၤထံန့ၣ်လီၤညါကဲထံ, ယအိၣ်လၢအမဲရကၤန့ၣ် ယကပၢၤထံတလီၤကၠီတလီၤဘၣ်နီၤ. ဘၣ်ဆၣ်ဒီးက့ၤတုၤဝဲန့ၣ်န့ၣ်နီၤ လုၢ်က့ၤကစၢ်ကပၢၤထံလီၤနီၤ. အဃိသတးန့ၣ် နက့ၤလီၤန့ၣ် တၢ်ကိၢ် မ့မ့ၢ်လၢနအိၣ်လၢ hotel သ့ၣ်ဟံၣ်တနီၤနီၤဒ်အထီထီၣ်ဝဲဒၣ် aircon နီၤ, air condition အိၣ်, ဘၣ်ဆၣ်ဒီးအါတက့ၢ်ဒ်ပှၤသူဝဲဒၣ် fan မ့တမ့ၢ်ဒီးလၢဒဲကဝီၤသ့ၣ်ဒ်နီၤ fan မနုၤမတၤတအိၣ်ဘၣ်သ့ၣ်အိၣ်လီၤ. အဃိသတးန့ၣ် အဝဲန့ၣ် မူခိၣ်ကလံၤသီဂီၤန့ၣ်လီၤဆီ, အဃိသတးန့ၣ် ပအိၣ်လၢဖဲန့ၣ်ခါဒ်လီၤဂာ်လၢတမ့ၢ်တၢ်လီၤဆီဘၣ်, ဘၣ်ဆၣ်ဒီးနဟဲအိၣ်လၢပှၤထံကီၢ်ယံၤဒီးနက့ၤလီၤ မ့ၢ်တၢ်လီၤဆီအဃိ နမ့ၢ်က့ၤန့ၣ်နီၤ နကပှ့ၤဝဲဒၣ်တၢ်ကူတၢ်ကၤလၢအကကိးဝဲဒၣ်ဒီးမူခိၣ်ကလံၤသီဂီၤပတီၢ်နီၤ, မ့ၢ်ဝံၤန့ၣ်နီၤ နကဟးကၠီၣ်ဝဲဒၣ်တၢ်ထွါဝဲဒၣ်လိၤဒ်သိးတၢ်ကံးညာ်လၢထွါကဆှီကွံာ်ဝဲဒၣ် ကပၢၤထံသ့ၣ်မ့ၢ်ဂ့ၤနီၤ, ဘျီဒ်န့ၣ် တၢ်မၤနၢမူတံၢ်လၢ်သ့ၣ်မနုၤသ့ၣ် ယၤန့ၣ် တၢ်ဒူၣ်န့ၣ်တသူကြီဘၣ်, ဘၣ်ဆၣ်ဒီးတုၤလၢယက့ၤလီၤလၢယိၤကီၢ်န့ၣ် ယဘၣ်သူညါ, ဘၣ်မနုၤဃိလဲၣ် ပကပၢၤထံထီၣ်အါတလၢက့ၤမ့ၢ်နီၤ. ဒီးအဝဲန့ၣ်မူခိၣ်ကလံၤသီဂီၤ, ဒီး ဘၣ်ဃးလၢသိလ့ၣ်သ့ၣ်နီၤ, ဒ်သိးနမ့ၢ်က့ၤလီၤဝဲဒၣ်လၢတၢ်စူၤခါ မူခိၣ်စူၤဆၢကတီၢ်န့ၣ် နမ့ၢ်က့ၤလီၤလၢအဝဲန့ၣ် မဲဆီးဆူမဲာ်ညါတပၤန့ၣ် ဘၣ်ပလီၢ်ပဒီသးလၢအဝဲန့ၣ် ပှၤနီသိလ့ၣ်သ့ၣ်န့ၣ် ကျဲသ့ၣ်တဖၣ်န့ၣ် မူခိၣ်စူၤထံဝဲန့ၣ် မူခိၣ်စူၤအါတလၢဒီးလၢကျဲကပၤန့ၣ် ထီၣ်လါဝဲဒၣ်လါလါလါတၢ်ဘျ့ဘျ့တခါန့ၣ်မး အဝဲန့ၣ်သိလ့ၣ်တဝဲန့ၣ် မ့ၢ်တပလီၢ်ပဒီသးဘၣ်န့ၣ် ဖျိးဝဲဒၣ်လၢကျၢၢ်ပူၤသ့နီၤ. အဃိသတးန့ၣ် ဘၣ်ဃးဝဲဒၣ်လၢမူခိၣ်ကလံၤသီဂီၤမ့ၢ် မူခိၣ်စူၤမ့ၢ် တၢ်အိၣ်သးဒ်န့ၣ်တဖၣ် ဒီးဆူညါတခါန့ၣ် တၢ်ဟးလီၢ် တၢ်ဟးလီၢ်န့ၣ် ပအိၣ်ဝဲဒၣ်လၢဖဲအံၤန့ၣ် ပထီၣ်ဝဲဒၣ်တၢ်ဟးလီၢ်လၢပှၤဆ့ၣ်နီၤကိးငိတခါအံၤမ့ၢ်ဧါနီၤ. ဘၣ်ဆၣ်ဒီးပက့ၤလီၤလၢဖဲန့ၣ် တၢ်ဟးလီၢ်လၢပှၤဆ့ၣ်နီၤ ဒ်သိးလၢနအိၣ်လၢအမဲရကၤမ့ၢ်ဂ့ၤ Australia မ့ၢ် Sweden Norway Canada မ့ၢ်န့ၣ် အိၣ်တနီၤ ဘၣ်ဆၣ်ဒီးအိၣ်စှၤလီၤ. အိၣ်အါတက့ၢ်လၢတၢ်ဟးလီၢ်လၢပထီၣ်ဆ့ၣ်နီၤ ဒ်သိးလၢပအိၣ်လၢဒဲကဝီၤပူၤတခါန့ၣ်မ့ၢ်ဧါ. အဃိသတးန့ၣ် အါတက့ၢ်တၢ်ဟးလီၢ်န့ၣ် အသူဝဲဒၣ် tissue paper န့ၣ် တအိၣ်ကြီဘၣ်နီၤ. မ့မ့ၢ်လၢပှၤဟံၣ်ပှၤဃီတနီၤန့ၣ် အိၣ်ဘၣ်ဆၣ်ဒီးတအိၣ်အါကဲဆိဘၣ်, တအိၣ်အါကဲဆိဘၣ်. အဃိသတးန့ၣ် အါတက့ၢ်အဝဲသ့ၣ်သူဝဲဒၣ်ထံဒီးထံဖိဘိတခါန့ၣ် နကဘၣ်သ့ကဆှီနခံနီၤ. အဃိသတးန့ၣ် ပလီၢ်သးထံဖိဘိတခါန့ၣ် ဆူၣ်မးနီၤ ခဲကနံၣ် နတပလီၢ်သးဘၣ်နီၤ နခးထံၣ်နီၤ နတၢ်ကဖျိးဝံၤကဲ အဃိသတးန့ၣ် ဟ့ၣ်ပလီၢ်သ့ နကဘၣ်ကၠီၣ်ဘၣ်ဖုဒီဂၤနီၤ. အဃိသတးန့ၣ် ပှၤသူဝဲဒၣ်ထံဖိဘိ ဘၣ်ဆၣ်ဒီး နသူဝဲဒၣ်ထံဖိဘိလၢနမၤကဆှီသးန့ၣ် ကဆှီ နစးမၤကဆှီသးအံၤ ဘၣ်ကၠီၣ် နခံဘၣ်ကၠီၣ် နဟးတမုာ်ဘၣ် ဒီးဖဲန့ၣ်အီၤဒ်န့ၣ် တၢ်ကိၢ်ပၠးအီၤဒ်န့ၣ် နကပၢၤကနံထီၣ်ဝဲန့ၣ် နၢတမုာ်က့ၤလၢၤဘၣ်. အဃိသတးန့ၣ် ပှၤမ့ၢ်သူထံဖိဘိဒၣ်လဲာ်န့ၣ် ယအဲၣ်ဒိးဟ့ၣ်ကူၣ်သုလၢသုကဟးကၠီၣ်ဝဲဒၣ် tissue paper တခါန့ၣ်နီၤ သုမၤလၢထံမ့ၢ်ဒီးသုထွါသူအီၤ မ့တမ့ၢ်ဧါန့ၣ် သုအိၣ်ဝဲဒၣ်တမုာ်နီတစဲးဘၣ်နီၤ. ဒီးအဂၤတမံၤန့ၣ်နီၤ ဒီးလၢ နမ့ၢ်ဟးအီၣ်တၢ်သ့ၣ်မတၤသ့ၣ်န့ၣ်နီၤ မ့မ့ၢ်တၢ်အီၣ်ကျါသ့ၣ်မတၤသ့ၣ်န့ၣ် တနီၤန့ၣ်ပာ်လီၤ အါတက့ၢ်န့ၣ်ပာ်လီၤဝဲဒၣ် တၢ်ထွါထးခိၣ်သ့ၣ်ညီနုၢ်န့ၣ် ပသူညီနုၢ်နီၤ. ဘၣ်ဆၣ်ဒီးဟံၣ်တနီၤသ့ၣ်ဒ်န့ၣ်တအိၣ်ဘၣ်အဃိန့ၣ် နမ့ၢ်က့ၤလီၤဒ်န့ၣ် နမ့ၢ်ဆိကမိၣ်လၢကကဲထီၣ်တၢ်ကီတၢ်ခဲနဂီၢ် တၢ်ထွါထးခိၣ်မ့ၢ်တအိၣ်ဘၣ် တၢ်ထွါခံတအိၣ်ဘၣ် ကကဲထီၣ်တၢ်ကီတၢ်ခဲန့ၣ် နက့ၤစိာ်ဃုကတဲာ်ကတီၤဃုာ်ဝဲဒၣ်န့ၣ်လီၤ. အဝဲန့ၣ်မ့ၢ်ဒၣ်ယတၢ်ဟ့ၣ်ကူၣ်ဟ့ၣ်ဖးအဂၤတခါန့ၣ် တဘၣ်သးပ့ၤနီၣ်က့ၤကၠီၣ်ဝဲဒၣ် တၢ်ခးဝဲဒၣ်ပစိၤတၢ်ဃၢ်တဂ့ၤ လၢဒဲကဝီၤပူၤမ့ၢ်ဂ့ၤ ဒီးလၢယိၤကီၢ်ဝ့ၢ်တနီၤမ့ၢ်ဂ့ၤန့ၣ် အဝဲသ့ၣ် sewage system တဂ့ၤဘၣ်အဃိသတးန့ၣ် ထံတီၤသးသ့ၣ်မ့ၢ်ဂ့ၤ ထံတကဆှဲကဆှီဘၣ်သ့ၣ်န့ၣ် အဝဲန့ၣ်ပစိၤသ့ၣ်လဲၤဒံၣ်လီၤဒီးကဲထီၣ်ပစိၤအိၣ်အါမးအဃိသတးန့ၣ် လၢသုမ့ၢ်က့ၤလီၤန့ၣ် ပစိၤကအ့ၣ်သုလီၤတံၢ်လီၤတၢ်ကိၢ်ဂ့ၤတၢ်စူၤဂ့ၤအဃိသတးန့ၣ် ကတဲာ်ကတီၤဘၣ်သုသးစ့ၢ်ကီးလၢတၢ်တခါန့ၣ် တနံၤညါအံၤ တၢ်ဟ့ၣ်ကူၣ်ဟ့ၣ်ဖးဘၣ်ဃးလၢတၢ်က့ၤဟါလၢယိၤကီၢ်န့ၣ် ကမ့ၢ်ဒၣ်ပှဲၤအံၤ, ဒီးတၢ်လၢသုအဲၣ်ဒိးသ့ၣ်ညါအါထီၣ်မ့ၢ်ဂ့ၤ သုတၢ်သံကွၢ်မ့ၢ်မ့ၢ်အိၣ်န့ၣ် ဝံသးစူၤ comment လီၤလၢအဖီလာ်, ဒီးယကဟ့ၣ်ခီဟ့ၣ်နီၤအါထီၣ်သုန့ၣ်လီၤ. တၢ်ဘျုးကိးဂၤဒဲးလၢသုဟဲဒုးကနၣ်ဝဲဒၣ်, တဘၣ်သးပ့ၤနီၣ်ဟ့ၣ်အ thumbs up ရ့ ကွဲးလီၤဒၣ်သု comment subscribe စ့ၢ်ကီးဝဲဒၣ်လၢယ channel ဖီလာ်န့ၣ်တက့ၢ်. ဒီး enjoy ဝဲဒၣ်သုတၢ်က့ၤဟါလၢယိၤကီၢ်န့ၣ်တက့ၢ်.